ကဲ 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 ဂီၤနံၤဟါနၤလၢအဂ့ၤ ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးန့ၣ်တက့ၢ်. အဝဲတနံၤညါအံၤ တဟါညါအံၤ ဘၣ်သးတ့လီၤန့ၢ်သုတၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်သၢခါ, အဝဲတၢ်တၢတၢတခါန့ၣ် အဝဲန့ၣ်မ့ၢ်ဝဲဒၣ် သုးက့ယဲၢ်တၢ်ကစီၣ်ဟးထီၣ်တခါ, အဝဲဟးထီၣ်လၢပယီၤပၤနီၤ, တဟးထီၣ်ဝဲဒၣ်လၢပှၤကညီတပၤဘၣ်, ဟးထီၣ်လၢပယီၤတပၤ. အဝဲခံခါတခါန့ၣ် အဝဲဘၣ်ဃးလၢ RCSS ဒီး SSA ဒီးအဝဲန့ၣ်ပယီၤအတၢ်ဒုးတၢ်ယၤကဲထီၣ်အသးလၢကဒဲကဒဲကဘၢၣ်စၢၤဒၣ်ဝဲ, ဒီးပှၤကတိၤရှဲလဲက့ၤဝဲဒၣ်တၢ်ဂ့ၢ်တၢ်ကျိၤ, ဒီးသၢခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ခဲအံၤန့ၣ် မ့ၢ်အီၤလဲၣ် အိးထီၣ်ဝဲဒၣ်ကျဲလၢအဝဲန့ၣ်န့ၣ် ထံကီၢ်လၢအကမၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ် ဒ်သိးထံဒိၣ်နူဒိၣ်သ့ၣ်တဖၣ်န့ၣ် လၢအဝဲန့ၣ်ကမၤသကိးဝဲအဂီၢ်န့ၣ် အဝဲအိးထီၣ်ဝဲဒၣ်ကျဲန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးတဲအီၤ. အဝဲတၢ်ကစီၣ်တၢတၢတခါအီၤဒီး တၢ်ဝဲန့ၣ်ဟီဒီးမ့ၢ်ဒၣ်လၢပကတဲဖဲယဲၢ်သံလီၤ. ယတတဲအ page ဘၣ်, ယတတဲအမနုၤဘၣ်မး, အန့ၣ်န့ၣ် အဝဲတၢ်ကစီၣ်ဟးထီၣ်တခါလၢ ပယီၤအသုးလၢအအိၣ်ဝဲဒၣ်လၢဖၣ်ပူၣ် ဒီးခီပူၣ်သ့ၣ်တဖၣ်န့ၣ် ဘၣ်တၢ်ပ့ဆိဃာ်လၢ KNLA သ့ၣ်တဖၣ် ယံာ်ထီလံအဃိသတးဒီးလၢအဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ, ဒီးတုၤဒၣ်လဲာ်လၢကျိချံကျိသၣ်န့ၣ် အဝဲဆွံးတၢ်ဝဲဒၣ်သ့ဒံး, ကျိချံကျိသၣ်ဒီး ဆွံးတၢ်သ့, ဒီးပှၤမ့ၢ်ခးလီၤ ပကတဲလၢပယီၤန့ၣ် အဝဲသ့ၣ်တဖၣ်န့ၣ် ပှၤမ့ၢ်တ့ၢ်လီၤဒ်သိးကျိချံန့ၣ် တနီၤနီၤပှၤမၤတၢ်န့ၣ်အိၣ်, ဒီးတနီၤနီၤန့ၣ် ပကတဲလၢတၢ်အီၣ်တၢ်အီန့ၣ် ပှၤမၤတၢ်န့ၣ်အိၣ်မ့ၢ်နီၤ, အဝဲန့ၣ်တခါ, ဒီးဆူမဲာ်ညါတခါန့ၣ် အဝဲကွဲးဒၣ်လၢခီပညီတၢ်အိၣ်သးန့ၣ် တဂ့ၤလၢၤဘၣ်, တၢ်အိၣ်သးန့ၣ်တဂ့ၤလၢၤဘၣ်လၢစံးဒၣ်နမနုၤလဲၣ်န့ၣ် ပှၤလၢအခိးဝဲဒၣ်တၢ်ဒုးတၢ်ယၤဖဲန့ၣ်သ့ၣ်တဖၣ်န့ၣ် အဝဲတအီၣ်ဘၣ်ဝဲဒၣ် ဘုဘ့ၣ်ဟုသး ပကတဲတအီၣ်ဘၣ်လၢဟုအီၤမ့ၢ်နီၤ, အဝဲဘၣ်ကီၢ်ဘုကီၢ်စ့ဘၣ်အီၣ်ဝဲဒၣ်မ့ၢ်န့ၣ် တနံၤန့ၣ်တဘျီ, တနံၤနံၤန့ၣ်ခံနံၤမးန့ၣ်အီၣ်ဘၣ်တဘျီ, အဃိသတးန့ၣ်န့ၣ် ဒ်သိးခီပူၣ်န့ၣ် အဝဲခီပူၣ်ဒီးဖၣ်ပူၣ်န့ၣ် ခဲအံၤန့ၣ် အဝဲတၢ်ကစီၣ်ဟးထီၣ်ဒၣ်လၢဖဲယဲၢ်သံန့ၣ် အဝဲန့ၣ်န့ၣ် ခီပညီတၢ်ကီတၢ်ခဲအိၣ်လံ, တၢ်ကီတၢ်ခဲအိၣ်လံဒီး အဝဲန့ၣ်တကးဒံးဘၣ်န့ၣ် တၢ်ကီတၢ်ခဲအိၣ်လံ, ဒီးဘျီန့ၣ် လၢပှၤကလူၤထီၣ်အဂီၢ်မ့ၢ်တအိၣ်လၢၤဘၣ်န့ၣ် အဝဲန့ၣ်ကဲထီၣ်တၢ်ကီတၢ်ခဲလၢအဂီၢ်လီၤန့ၣ် အဝဲတၢ်ကစီၣ်အဝဲသ့ၣ်တဖၣ်ကွဲးဒၣ်ဒ်န့ၣ်, ဒီးဒ်န့ၣ်အသိးလီၤလၢ နာ်က့န့ၣ် မဟါကိၣ်နၢ်တဲဝဲမ့ၢ်နီၤ ခီဖျိလၢ တၢ်အိၣ်သးကလုာ်ကလုာ်လၢတၢ်ဒုးတၢ်ယၤအဃိသတးန့ၣ်ဒီး အဝဲသ့ၣ်တဖၣ်ဒီးပှၤလီၤမုၢ်တတုၤဒုးအိၣ်ဒၣ်လၢ ကတုၤလၢအဝဲန့ၣ်ဒုၣ်ဒါစုပူၤလီၤန့ၣ်, ဒုးခီပညီကိးပှၤလၢဒုၣ်ဒါမး ကတုၤလၢဒုၣ်ဒါစုပူၤလီၤန့ၣ် အဝဲန့ၣ်န့ၣ် ဟ့ၣ်ဝဲဒၣ် ဟ့ၣ်ပလီၢ်ဝဲဒၣ် ခီပညီန့ၣ် ဟ့ၣ်ပလီၢ်ဝဲဒၣ် အခိၣ်အနၢ်လၢတၢ်ဖီခိၣ်သ့ၣ်တဖၣ် ဒီးအဝဲန့ၣ်ကွဲးထီၣ်လံာ်ကွဲးထီၣ်လဲၢ်ဝဲဒၣ် တၢ်ဂ့ၢ်တၢ်ကျိၤ ဒ်န့ၣ်သ့ၣ်တဖၣ်န့ၣ်လီၤ. အန့ၣ်ဝဲမ့ၢ်ဝဲဒၣ်တၢ်ကစီၣ်တၢတခါလၢယအဲၣ်ဒိးပာ်ဖျါန့ၢ်သု, ဒီးခံခါတခါန့ၣ် အဝဲယဟံးန့ၢ်လၢ ပှၤ interview ဝဲဒၣ် ခီပညီ Myanmar Now မ့ၢ်နီၤ interview ဝဲဒၣ် RCSS အပှၤကတိၤတၢ်ပၢတဂၤ စံးဝဲဒၣ်လၢတၢ်ဒုးတၢ်ယၤန့ၣ် ကဲထီၣ်အသးန့ၣ် အက့ၢ်အဂီၤဒ်လဲၣ်, ဒီးစံးဝဲဒၣ်လၢတၢ်ဒုးတၢ်ယၤန့ၣ် အဝဲပကတဲလၢဘၣ်မနုၤဃိကဲထီၣ်အသးလဲၣ်န့ၣ် အဝဲ အတၢ်စံးဆၢအီၤလၢဘၣ်မနုၤဃိလၢအဟဲဒုးနၤ ဟဲဒုးနၤက့ၢ်အဂီၤဒ်လဲၣ်မ့ၢ်နီၤ, အဝဲစံးဆၢဝဲဒၣ်လၢခီပညီ မ့ၢ်တဲလိၤလိၤန့ၣ် အဝဲဟဲဒၣ်သုးကျိၤလိၤလိၤဒၣ်နုာ်န့ၣ် အနီၣ်ဂံၢ်ကအိၣ်ထဲ ပှၤလၢ 100 ဘျဲၣ်လၢဖဲန့ၣ်, အဃိသတးန့ၣ် ဟဲဒၣ်လိၤလိၤလၢ ဟဲဃုထီၣ်ဝဲဒၣ်တၢ်က့ၢ် ဒီးဟဲဒုးဝဲဒၣ်သးလီၤမ့ၢ်နီၤ, တမ့ၢ်လၢအခီပညီန့ၣ် ကဟဲတဲတၢ်မနုၤမးဘၣ်, ခီပညီဟဲဒီးသးခးအီၤလီၤ. နတၢ်ဒုးန့ၣ်ကတံာ်တာ်ဝဲဒၣ် 1 နၣ်ရံၣ်ဘျဲၣ် 2 နၣ်ရံၣ် ဝံၤအလီၢ်ခံန့ၣ် အဝဲ ပယီၤန့ၣ်ဂုၤက့ၤခံ, နာ်က့အီၤန့ၣ် တုၤလၢမုၢ်ဆ့ၣ်ထီၣ်တခီဘၣ်န့ၣ် အဝဲ ပကတဲလၢအဝဲလဲၤဆှံက့ၤတၢ်လီၢ်မ့ၢ်နီၤ, လဲၤဆှးဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်, ဒီးလဲၤဆှးဝဲဒၣ် ပကတဲဒ်သိး လဲၤဆှးဝဲဒၣ်တၢ်လီၢ်တၢ်ကျဲ, ဒီးလဲၤဆှးဝဲဒၣ် တၢ် ခီပညီလဲၤဆှံက့ၤဝဲတၢ်လီၢ်မး, ဒီးအမၤန့ၢ်ဝဲဒၣ် ပယီၤကျိန့ၣ်သၢခိၣ်မ့ၢ်နီၤ, မၤန့ၢ်ဝဲဒၣ်ပယီၤကျိသၢခိၣ်လံန့ၣ် အဝဲ မၤန့ၢ်ဝဲဒၣ်ပယီၤကျိသၢခိၣ်, မၤန့ၢ်ဝဲဒၣ်ပယီၤကျိသၢခိၣ်ဒီး ပကတဲကစၢ်ဟီဒုးသံပှ့ၤဂၤပှ့ၤဂၤလဲၣ်, ပှၤ အတပာ်ဖျါဘၣ်မ့ၢ်နီၤ, ကသံထီၣ်လၢအဂၤလၢဆံအီၤ, အဝဲန့ၣ်န့ၣ် တမ့ၢ်လၢခးဝဲတဝံၤတဘျီဃီလဲၤဆှံအီၤဘၣ်မ့ၢ်, လဲၤဆှံဝဲဒၣ်လၢမုၢ် ပကတဲမုၢ်ဆ့ၣ်ထီၣ်တခီ, ဒီးလဲၤဆှံဝဲဝံၤဒၣ်လီၢ်ခံန့ၣ် အဝဲစံးဝဲဒၣ်လၢ RCSS ခီန့ၣ် အဝဲန့ၣ်န့ၣ် သး ခီပညီန့ၣ် သးထၢအါထီၣ်လံသးပှၤလံမ့ၢ်နီၤ, ခီပညီဆှၢလီၤအါထီၣ် ခီပညီန့ၣ် မၤပှဲၤထီၣ်က့ၤပှၤလၢတၢ်မဲာ်ညါသ့ၣ်တဖၣ်, နာ်က့န့ၣ် လီၤဆီဘၣ်ဆၣ်ဒီးဒ်န့ၣ်န့ၣ် လၢ အဝဲန့ၣ်န့ၣ် မ့ၢ်အီၤလဲၣ်အပှၤ ဒီးအဝဲ RCSS အခိၣ်အနၢ်န့ၣ်သ့ၣ်တဖၣ်န့ၣ် ပကတဲလၢအဝဲန့ၣ်န့ၣ် တထုးထီၣ်လံာ်ထုးထီၣ်လဲၢ်လၢ မ့ၢ်ကဒုးလိာ်အသး မ့ၢ်က တဒုးလိာ်လၢအသး မ့ၢ်ကမၤဝဲဒၣ် ကဆဲးမၤ NCA လီၤဧါ တဆဲးမၤန့ၣ် အဝဲသ့ၣ်တဖၣ်အီၤဒုးခဲအံၤန့ၣ် လီၤတိၢ်လီၤဆီလၢ တၢ်ဂ့ၢ်တၢ်ကျိၤဒ်န့ၣ်သ့ၣ်တဖၣ်ဒုး တအိၣ်ဘၣ်မ့ၢ်နီၤ. အဃိသတးန့ၣ်ဒီး အဝဲကဲထီၣ်ဝဲဒၣ် တၢ်ကီတၢ်ခဲ ဒုး တၢ်ကီတၢ်ခဲ ပကတဲလဲၣ်လၢပှၤသူသးဝဲဒၣ် ထံရူၢ်ကီၢ်သဲးသ့ၣ်တဖၣ်န့ၣ် တၢ်ကီတၢ်ခဲဒုး အတၢ် ခီပညီသူသးတဘၣ်မ့ၢ်နီၤ. ဒီးပှၤပၢၢ်ဆၢတၢ်ဖိနာ်က့န့ၣ် တၢ်ကီတၢ်ခဲ လၢအခိၣ်နူာ်ဘံဘူ ပှၤဒူၣ်မ့ၢ်လၢအပှၤနာ်န့ၣ် တၢ်အခိၣ်နူာ်ဘံဘူလၢ ပှၤဒူၣ်မ့ၢ်ကဒုးလိာ်နီၢ်ကီၢ်သး မ့ၢ်တဒုးလိာ်နီၢ်ကီၢ်ဘၣ် ဒီးအဝဲဒုး တၢ်အခိၣ်နူာ်ဘံဘူ တၢ်ကီတၢ်ခဲအိၣ်ဒီးမ့ၢ်နီၤ လၢတၢ်ပာ်ဖျါပူၤဒုး အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါက့ၤဝဲဒၣ်တၢ်ဒုးအတၢ်ဘၣ်ထွဲဒ်န့ၣ် ဒီးတၢ်ကစီၣ်အဂၤအိၣ်တကဲးဖိ ယအဲၣ်ဒိးပာ်ဖျါဒီးလၢအဝဲန့ၣ်န့ၣ် သုးက့လွံၢ်တခီပၤ လၢအဝဲန့ၣ် တဝဲၢ်မ့ၣ်အူနဲၣ်ပူၤန့ၣ် တၢ်ဒုးတၢ်ယၤ ကဲထီၣ်ကိးမုၢ်နံၤဒဲးလီၤ. ပယီၤထိသုးကျိၤဟဲက့ၤလီၤတဘိထီၣ်တဘိ ဟဲက့ၤလီၤတဘိထီၣ်တဘိန့ၣ်ဒီး အဝဲပထံၣ်ဘၣ်လၢပှၤမၤသကိးဖဲန့ၣ်ဒုး ဘၣ်ကးဖးဖှဲး အဝဲယွဲဝဲဒၣ်ပယီၤအသုးကါ ဒီးပယီၤန့ၣ်အသုးသံဝဲဒၣ်နွံဂၤန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ် ဒ်န့ၣ်န့ၣ်လီၤ. ဒီးတၢ်လၢဆူမဲာ်ညါတခါန့ၣ် ခဲအံၤန့ၣ် မ့ၢ်အလဲၤအိၣ်ဒီးဒၣ်ကျဲလၢ ပှၤလၢအကမၤစၢၤဝဲဒၣ် တၢ်တဂၤဂၤ ဒီးပှၤလၢအကမၤစၢၤဝဲဒၣ် ဒ်သိးပှၤဘၣ်ကီဘၣ်ခဲလၢထံ မဟါကိၣ်သ့ၣ်တဖၣ်န့ၣ် ခဲအံၤန့ၣ် မ့ၢ်အလဲၤအိၣ်ထီၣ်ဝဲဒၣ်ကျဲလံ ဒီးပှၤတၢ်သံကွၢ်ဒ်အိၣ်ထီၣ်ဝဲဒၣ်လၢ ဘၣ်မနုၤဃိလၢမ့ၢ်အလဲၤန့ၣ် အဝဲဘၣ်အိၣ်ထီၣ်ဝဲဒၣ်ကျဲဒ်လဲၣ်န့ၣ် တၢ်သံကွၢ်အိၣ်ထီၣ်ဝဲဒၣ်ဒ် တၢ်ဂ့ၢ်တၢ်ကျိၤခီန့ၣ်ဒ်အံၤ, အဝဲဘၣ်မနုၤဃိလၢ မ့ၢ်အလဲၤန့ၣ်အိၣ်ထီၣ်ဝဲဒၣ်ကျဲန့ၣ်လဲၣ်န့ၣ် ခီဖျိလၢ ပယီၤအသုးန့ၣ် ခဲအံၤန့ၣ် ခီဖျိလၢဟီၣ်ခိၣ်ဒီဘျၢၣ်ဆီၣ်သနံးအီၤ, ခီဖျိလၢထံဂုၤကီၢ်ဂၤ ဆီၣ်သနံးအီၤ ဒွးဒၣ်အသိးပှၤမုၢ်နုာ်ဖိမ့ၢ်ဂ့ၤ, ဒ်ဝဲထံကီၢ်တဘ့ၣ်မ့ၢ်ဂ့ၤတဘ့ၣ်န့ၣ် တၢ်တပာ်ပနီၣ်လီၤတံၢ်လီၤဆဲးဘၣ်. ခဲအံၤန့ၣ် ဒွးဒၣ်လၢတၢ်ခွဲးတၢ်ယာ်အိၣ်ထီၣ်ဒ်န့ၣ်အဃိသတးန့ၣ်န့ၣ် ထံဂုၤကီၢ်ဂၤမ့ၢ်ဟဲလီၤဒၣ်တၢ်မ့ၢ်ဖီၣ်လိာ်အစုဒၣ်ဝဲသ့ၣ်တဖၣ်ဒီး အဝဲကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ်, ဒီးကကဲထီၣ်တၢ်မၤစၢၤလၢအဂီၢ်, ဒီးကကဲထီၣ်ဒ်သိးအဝဲ တၢ်ကပာ်ပနီၣ်ကဒါက့ၤလၢပဒိၣ်အဂီၢ်န့ၣ် အဝဲအတၢ်ပာ်သးအိၣ်ဒ်န့ၣ်လီၤ. ဒီးဒ်ယတဲအသိးန့ၣ် တနံၤညါအံၤယထံၣ်စ့ၢ်ကီးဝဲဒၣ်တၢ်ကစီၣ်တခါ လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် ပှၤမၤစၢၤတၢ်ဖိလၢအဝဲန့ၣ်န့ၣ် အမ့ၢ်တလဲၤပာ်ဝဲဒၣ်လၢယတဲလၢမဟါကိၣ်န့ၣ် အဝဲမ့ၢ်တလဲၤပာ်ဝဲဒၣ်လၢ ခီပညီန့ၣ် မ့ၢ်တပာ်ပှၤမၤစၢၤတၢ်ဒ်သိးကၠီၤသိကၠီၤဝါယကျိၣ်စ့အိၣ်ဘၣ်ဆၣ်သနာ်က့န့ၣ် ယနမ့ၢ်တပာ်မံၤလၢ ခီပညီန့ၣ် သုး ခီပညီမ့ၢ်အီၤလဲၤအဖိလံၤမၤစၢၤဘၣ်န့ၣ် အဝဲပှၤတပျဲဘၣ် လၢအပူၤကွံာ်မဟါကိၣ်န့ၣ် အဝဲယတဲလံ မဟါကိၣ်န့ၣ် စ့အကလီၢ် 3000 ဒီး ကါခိၣ် 30 န့ၣ် ခီဖျိလၢအဝဲန့ၣ်န့ၣ် ပှၤတမၤလၢမ့ၢ်အီၤလဲၤမံၤဘၣ်အဃိသတးန့ၣ်န့ၣ် အဝဲဘၣ်တြီတံာ်ဃာ်ဝဲ ဒီးတပျဲလဲၤပျဲက့ၤလၢၤပှၤကညီဘၣ်န့ၣ် ယတဲဝံၤလံ. ဒီးတနံၤညါအံၤန့ၣ် တၢ်ကဲထီၣ်အသးလၢပဟီၣ်ကဝီၤ ပကီၢ်သူလ့ၤဟီၣ်ကဝီၤမး ကဲထီၣ်တၢ်လၢလီၤသးတမုာ်ဖးဒိၣ်ညါ. အဝဲသုးက့သၢဟီၣ်ကဝီၤန့ၣ် အဝဲဒ်သိးပှၤကညီဖိန့ၣ်အိၣ်ဒ်သိးလၢတီအူသ့ၣ်တဖၣ်န့ၣ် ပှၤကျိၣ်အိၣ်စ့အိၣ်တနီၤမးနီၤ. ဒီးတနီၤနီၤမၤလၢတၢ်ဘူၣ်တၢ်ဘါန့ၣ် အိၣ်စ့ၢ်ကီးဒီးတၢ်အိၣ်ဖှိၣ်မ့ၢ်ဂ့ၤ, အိၣ်ဒံးစ့ၢ်ကီးဒီးအမူသကိးလၢထံချၢကီၢ်ချၢမ့ၢ်ဂ့ၤ, အိၣ်စ့ၢ်ကီးဒီးအပုၢ်ဝဲၢ်သ့ၣ်တဖၣ် လၢကမၤသကိးဝဲဒၣ်ဘၣ်ဃးလၢ အဝဲန့ၣ် ခီပညီန့ၣ် ကမၤသကိးဝဲဒၣ်ဘၣ်ဃးလၢ တၢ်ကဟဲမၤစၢၤပှၤကညီဒ်သိးအဝဲန့ၣ် ဖၠူ မိၢ် ပကတဲလီၤဆီဒၣ်တၢ်သိးတခိးပှၤအီလီၤစ့ၣ် ဝ့ၢ်စွဲ ဒီးဘျီက့ၤထီၣ်ဆူတၢ်ဖီခိၣ်အီၤန့ၣ်သိးအိၣ်ဖျါတၢ်ဘၢၣ်စၢၤဖဲန့ၣ် တဘ့ၣ်ညိအမ့ၢ် ဖဲသုးက့ခံသုးက့သၢဟီၣ်ကဝီၤဖဲကၠီကံပီတၢ်တခွံးတခွီးန့ၣ်မးနီၤ. ဘၣ်ဆၣ်ဒီးပယီၤန့ၣ် ပှၤဟဲဒီးအဝဲသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ခီဖျိလၢပှၤတဟဲလၢအမံၤဘၣ်, ပှၤတဟဲလၢတၢ်ကရၢကရိအမံၤဘၣ်အဃိသတးန့ၣ်န့ၣ် ခဲအံၤန့ၣ် အဝဲန့ၣ်န့ၣ် ဖီၣ်တီၢ်ကွံာ်ဝဲဒၣ် ပှၤအတၢၢ်အကါဒီးတပျဲဝဲဘၣ်. မ့ၢ်ညါန့ၣ် ခီပညီန့ၣ် ခးစ့ၢ်ကီးဝဲဒၣ်ကျိဝၣ် ဒီးမၤပျံၤမၤဖုးဝဲဒၣ်ပှၤလၢကမၤစၢၤတၢ်သ့ၣ်တဖၣ်န့ၣ် အဝဲတၢ်ကစီၣ်ခဲသံ media ကွဲးလီၤဝဲဒၣ်ဒ်န့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ ပကဘၣ်ဆိကမိၣ်တၢ် အဝဲသ့ၣ်တဖၣ်န့ၣ် အဲၣ်ဒိးမၤအိၣ်မံက့ၤလီၤ. အဲၣ်ဒိးမၤအိၣ်မံက့ၤလီၤန့ၣ် အဝဲမ့ၢ်တၢ်လၢပအဲၣ်ဒိးတဲလီၤ. ဒီးတၢ်လၢယအဲၣ်ဒိးတဲအါထီၣ်ခီတကဲဒ်လံလီၤ. ဒ်သိးမဟါကိၣ်န့ၣ် ကွၢ်လၢ အဝဲသ့ၣ်တဖၣ်န့ၣ် မ့တမ့ၢ်လၢတၢ်ကီတၢ်ခဲဘၣ်အီၤ, အဝဲသ့ၣ်တဖၣ်န့ၣ် မ့တမ့ၢ်လၢ အကျဲကတၢၢ်ဟုသးလၢာ်ဒီးအခိၣ်တိလၢာ်ခံတိမဲ အခိၣ်ဘါမုၢ်ခံဘါဆးဘၣ်န့ၣ် တမ့ၢ်လၢပှၤကမၤစၢၤန့ၣ် ကမ့ၢ်လၢကအဲၣ်ဝဲဘၣ်. ပဟ့ၣ်အဒိသိး 2008 န့ၣ် အဝဲထံဂုၤကီၢ်ဂၤအဲၣ်ဒိး 2008 န့ၣ် အဝဲပှၤအဲၣ်ဒိးဟဲမၤစၢၤဝဲဒၣ် ခီပညီန့ၣ် ထံတၢ်စွ့ Nargis model လီၤအခါန့ၣ် ကလံၤမုၢ်လီၤအခါန့ၣ် ပှၤအဲၣ်ဒိးဟဲမၤစၢၤလဲၣ်ကိၣ် ဘၣ်ဆၣ်သနာ်က့န့ၣ် ပှၤဟဲန့ၣ် အဝဲသ့ၣ်တဖၣ်တြီတအဲၣ်တ့ၢ်တ့ၢ်လီၤ. ဒီးအဝဲဟးသရှ့တၢ်လ့တၢ်လၢတၢ်အိၣ်သးတၢ်ကဲထီၣ်သးဝံၤဒီး အန့ၣ်န့ၣ် ပအဲၣ်ဒိးတဲလၢပှၤကညီတနီၤနီၤတသံဒၣ်လဲာ် အဝဲသ့ၣ်တဖၣ်ဒီးပယီၤန့ၣ်လဲၤ ပယီၤသုးအီၤဒီးလဲၤ မ့မ့ၢ်ပှၤကညီန့ၣ် မၤသံဝဲခဲလၢာ် ခီပညီဒီးဘၣ်ဒိဘၣ်ထံးတနီၤတကွၢ်ကလၢာ် မၤသံဝဲ မၤသံဝဲတကးဒံးဘၣ်န့ၣ် တၢ်အိၣ်ဒ်သိးထူက့ တၢ်အိၣ်သိးထူလွဲ သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဟံးဝဲခဲလၢာ်န့ၣ် အဝဲတၢ်ကစီၣ်ပှၤသ့ၣ်ညါထွဲစ့ၢ်ကီးဒ်န့ၣ်လီၤ. အဃိသတးန့ၣ် ခဲအံၤဒုးမ့ၢ်လၢအအိၣ်ဝဲဒၣ်လၢ တၢ်အခိၣ်ဘါမုၢ်ခံဘါဆၣ်ဒီး အဖုလၢၢ်မးဝးမဲ ဒီးပကတဲလၢ အဝဲပကတဲအခိၣ်ဒီးတိလၢ လ့အခံအီၤဒီးပှၤဆှၢလၢမ့ၣ်အူ, အဃိသတးန့ၣ်ဒီး အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်အဃိသတးဒီး အဝဲအိးထီၣ်ဝဲဒၣ် တၢ်ခွဲးတၢ်ယာ်ဒ်န့ၣ်လီၤ. အဃိသတးန့ၣ်ဒီး ပှၤဒိၣ်န့ၣ်ဒီး အဝဲဒီးကသါမ့ၢ်သံခါဒီးကသါလီၤမ့ၢ်နီၤ, ကသါမ့ၢ်တသံလၢၤဘၣ်ဒီး တကသါဘၣ်. အဃိသတးန့ၣ်ဒီး အဝဲတၢ်ကစီၣ်ဟီဒုးအိၣ်ဝဲဒၣ် သၢခါဖိ, နာ်က့ဒီး ယတဲအါထီၣ်ကီးလၢတၢ်စံၣ်စိၤလၢတၢ်မၤသး လၢအဝဲန့ၣ်န့ၣ် မ့ၢ်ဝဲဒၣ် 2008 တၢ်မၤလီၤတူာ်ပှၤကညီဒီး ထံဖိကီၢ်ဖိခီဖျိလၢတၢ်မၤစၢၤအီၤ အဝဲသ့ၣ်တဖၣ်န့ၣ် တၢ်ခွဲးတၢ်ယာ်အိၣ်ဒံးဒီးအါအဃိသတးန့ၣ် အဝဲတြီတံာ်တာ်ဒီး တြီဝဲဒၣ် ဒီးမၤဝဲဒၣ် အဝဲန့ၣ်န့ၣ်မ့ၢ်တၢ်လၢယအဲၣ်ဒိးတဲ ဒီးယအဲၣ်ဒိးဒုးနၢ်ဟူ ယအဲၣ်ဒိးဒုးသ့ၣ်ညါ လၢတနံၤညါအံၤလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ နၢၤဒုၣ်နၢၤဒါကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါလီၤ. တၢ်ဘျုး.